သုအိၣ်ဆူၣ်အိၣ်ချ့လီၤ တမ့ၢ်ယၤဒီပုၢ်ဝဲၢ်ကိးဂၤ, တနံၤညါအံၤ ယအဲၣ်ဒိးကတိၤသကိးတၢ်ဒီးသုတခါဘၣ်ထွဲဒီး တၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤပှၤဂၤန့ၣ်လီၤ. လၢဟီၣ်ခိၣ်အံၤ ပှၤအါတက့ၢ်မ့ၢ်ပှၤလၢအအဲၣ်လီၤအနီၢ်ကစၢ်အသး, ဒီးပှၤကွၢ်လီၤက့ၤအနီၢ်ကစၢ်အဘျုးန့ၣ်လီၤ. ဒီးတၢ်န့ၣ်တမ့ၢ်စ့ၢ်ကီးတၢ်ကမၣ်ဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ဖဲကစၢ်ယွၤတ့လီၤပှၤကညီအခါ, ကစၢ်ယွၤဟ့ၣ်လီၤအဝဲသ့ၣ်လၢတၢ်လၢ်လၢအလီၤဆီလိာ်အသးတဂၤဒီးတဂၤစုာ်စုာ်, ဒ်သိးပှၤကညီကမၤလၢထီၣ်ပှဲၤထီၣ်ယွၤအတၢ်ပညိၣ်လၢအပာ်လီၤဝဲ လၢပှၤကညီအပူၤတဂၤဒီးတဂၤစုာ်စုာ်န့ၣ်လီၤ. လၢတၢ်န့ၣ်အဃိ, ဒ်သိးပှၤကညီသုတသးစဲလၢ တၢ်ပညိၣ်လၢကစၢ်ယွၤပာ်လီၤဝဲလၢပှၤဂၤအပူၤ, ဒီးသုတထိးသတြီၤအသးဒီးပှၤဂၤတဂ့ၤအဂီၢ်, ပှၤကညီသးစၢၢ်ဆၢလၢအနီၢ်ကစၢ်ဒၣ်ဝဲအတၢ်အိၣ်မူ အါန့ၢ်ပှၤဂၤန့ၣ် မ့ၢ်ဝဲ nature တခါန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤကိးဂၤဒဲး ကဘၣ်ဃ့ၢ်အနီၢ်ကစၢ်ဒၣ်ဝဲအတၢ်ဃ့ၢ် လၢကစၢ်ယွၤပာ်လီၤလၢအဝဲသ့ၣ်အဂီၢ်န့ၣ်လီၤ. လၢတၢ်န့ၣ်အဃိ, နထံၣ်ဘၣ်လၢပှၤအါတက့ၢ် သးအိၣ်အနီၢ်ကစၢ်အဂ့ၢ်အကျိၤ အါန့ၢ်အသးအိၣ်ပှၤဂၤအဂ့ၢ်အကျိၤန့ၣ်လီၤ. ဘၣ်ဆၣ်, ဒ်သိးပကမၤလၢထီၣ်ပှဲၤထီၣ်ဖီတၢၣ်, မ့တမ့ၢ်တၢ်ပညိၣ်လၢကစၢ်ယွၤပာ်လီၤဝဲလၢပဂီၢ်ကသ့အဂီၢ်, အါဘျီပလိာ်ဘၣ်ပှၤဂၤအတၢ်ဟ့ၣ်ကူၣ်, ဒီးပှၤဂၤအတၢ်တိစၢၤမၤစၢၤတဖၣ်န့ၣ်လီၤ. ဒီးအါဘျီ, ကစၢ်ယွၤကဟဲဆှၢနုာ်ပှၤတဂၤဆူနတၢ်အိၣ်မူအပူၤ, လၢကမၤစၢၤနၤ, ဒီးဟ့ၣ်ကူၣ်ဟ့ၣ်ဖးနၤအဂီၢ်န့ၣ်လီၤ. ဒီးအါဘျီဖဲကစၢ်ယွၤသူအဝဲသ့ၣ်လၢနတၢ်ပညိၣ်အဂီၢ်ဝံၤအလီၢ်ခံ, ကစၢ်ယွၤကထုးထီၣ်ကွံာ်ပှၤအဝဲန့ၣ် လၢနတၢ်အိၣ်မူအပူၤန့ၣ်လီၤ. ပှၤလၢကစၢ်ယွၤကဟဲဆှၢနုာ်လီၤဆူ နတၢ်အိၣ်မူအပူၤသ့ၣ်တဖၣ်အံၤ, အါဘျီနတူၢ်ဘၣ်လၢအမ့ၢ်ပှၤလၢအမၤစၢၤနၤ, ဒီးဟ့ၣ်ဂံၢ်ဟ့ၣ်ဘါနၤ, ဒီးအါဘျီနကတူၢ်ဘၣ်စ့ၢ်ကီးလၢအမ့ၢ်ပှၤတဖၣ်လၢအဆီၣ်လီၤနၤ, ဒီးမၤနၤတတီတတြၢ်ဘၣ်န့ၣ်လီၤ. ဘၣ်ဆၣ်, မ့တမ့ၢ်လၢကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤလၢနဂီၢ်ဘၣ်န့ၣ်, ကစၢ်ယွၤတဟဲဆှၢနုာ်ဒီးထုးထီၣ်ကွံာ်ပှၤသ့ၣ်တဖၣ်အံၤလၢနတၢ်အိၣ်မူအပူၤဘၣ်န့ၣ်လီၤ. ဒ်သိးကစၢ်ယွၤကမၤလၢထီၣ်ပှဲၤထီၣ် အတၢ်ပညိၣ်လၢနတၢ်အိၣ်မူအပူၤကသ့အဂီၢ်, ကစၢ်ယွၤသူဝဲပှၤတဘျုးဒံးတဘျုးဂၤ, ဒ်သိးအကတူၢ်ဆါခီၣ်ဆါအသးလၢနဂီၢ်န့ၣ်လီၤ. လၢတၢ်န့ၣ်အဃိ, အလီၢ်အိၣ်လၢနကဘၣ်ဆီၣ်လီၤနသး, ဒီးဟ့ၣ်လၤဟ့ၣ်ကပီၤစ့ၢ်ကီးအဝဲသ့ၣ်န့ၣ်လီၤ. တၢ်ဆီၣ်လီၤသး, ဒီးဟ့ၣ်လၤဟ့ၣ်ကပီၤပှၤဂၤ, ဒ်အမ့ၢ်တၢ်အသိးန့ၣ်, မ့ၢ်တၢ်တခါလၢနမၤအီၤသ့န့ၣ်လီၤ. ဒ်သိးယွၤအတၢ်အိၣ်ဖှိၣ် ကအိၣ်ဖျါဃံလၤအဂီၢ်, ပအိၣ်မူထဲတဂၤတသ့ဘၣ်. ပကဲဒိၣ်ထဲတဂၤတသ့ဘၣ်. ပပတီၢ်ထီထဲတဂၤစ့ၢ်ကီးတသ့ဘၣ်. ပကဘၣ်ဆီၣ်လီၤလိာ်ပသး, ပကဘၣ်မၤစၢၤလိာ်ပသး, ဒီးပကဘၣ်ဟ့ၣ်လၤဟ့ၣ်ကပီၤလိာ်ပသးယၤခီယၤခီန့ၣ်လီၤ. ဘၣ်သ့ၣ်သ့ၣ်, ဒ်သိးနကတုၤထီၣ်ဆူအပတီၢ် ဖဲနအိၣ်အီၤခဲအံၤကသ့အဂီၢ်န့ၣ်, ကစၢ်ယွၤကသူတ့ၢ်ပှၤတဘျုးဒံးတဘျုးဂၤ, လၢအကတူၢ်ဆါခီၣ်ဆါတ့ၢ်အသးလၢနဂီၢ်, လၢအကတူၢ်နးတူၢ်ဖှီၣ်တ့ၢ်အသးလၢနဂီၢ်, လၢအကကိးမံကိးဂဲၤတ့ၢ်လၢနဂီၢ်, လၢအကမၤတၢ်သံခ့သံပှၢ်အတၢ်မၤလၢနဂီၢ်န့ၣ်လီၤ. လၢတၢ်န့ၣ်အဃိ, ကွၢ်တရံးနဃၢၤဝးဝး, ဒီးမၤဂ့ၤတၢ်, ဒီးဆီၣ်လီၤနသး, ဒီးဟ့ၣ်လၤဟ့ၣ်ကပီၤပှၤတဂၤဘၣ်တဂၤ, ဒ်အမ့ၢ်တၢ်အသိးန့ၣ်တက့ၢ်. တၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤပှၤတဂၤဘၣ်တဂၤန့ၣ် ကဒုးနဲၣ်ဝဲလၢနမ့ၢ်ပှၤတဂၤလၢအကျဲးစၢးဒုးနဲၣ်တၢ်အဒိဂ့ၤတဲာ်ဘၣ်. တၢ်ဆီၣ်လီၤသး ဒီးဟ့ၣ်လၤဟ့ၣ်ကပီၤပှၤဂၤန့ၣ် ကဆှၢဘူးထီၣ်နၤဒီးနဖီတၢၣ်. တၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤပှၤဂၤန့ၣ် ကမၤဂ့ၤထီၣ်နတၢ်ဘၣ်ထွဲဒီးပှၤဂၤ, ဒီးတၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤပှၤဂၤန့ၣ် ကမၤဂ့ၤထီၣ်နက့ၢ်နစီ, ဒီးတၢ်ဆီၣ်လီၤသး ဒီးဟ့ၣ်လၤဟ့ၣ်ကပီၤပှၤဂၤန့ၣ် ကမၤဂ့ၤထီၣ်ပှၤဂၤအတၢ်နာ်န့ၢ်နၤတဖၣ်န့ၣ်လီၤ. တၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤပှၤဂၤန့ၣ် ကဒုးနဲၣ်ဝဲလၢနမ့ၢ်ပှၤအဒိၣ်, ပှၤအိၣ်ဒီးတၢ်ပာ်သူၣ်ပာ်သးလၢအဂ့ၤ, ပှၤလၢအဆၢလဲလိာ်မၤဂ့ၤထီၣ်တၢ်အိၣ်မူ, ပှၤလၢအကျဲးစၢးလဲၤဆူညါလၢတၢ်ဂ့ၤအဂီၢ်, ဒီးပှၤလၢအတဟ့ၣ်အဃၣ်ညီညီတဂၤဘၣ်န့ၣ်လီၤ. ပှၤလၢပကြၢးဆီၣ်လီၤပသး, ဒီးဟ့ၣ်လၤဟ့ၣ်ကပီၤအီၤ အိၣ်ဝဲအါဂၤန့ၣ်လီၤ. ဒီးတဘၣ်သးပ့ၤနီၣ်လၢ ပှၤလၢပကဘၣ်ဆီၣ်လီၤပသးဒီးဟ့ၣ်လၤဟ့ၣ်ကပီၤအီၤအဒိၣ်ကတၢၢ်န့ၣ် မ့ၢ်ယွၤန့ၣ်တဂ့ၤ. ကစၢ်ယ့ၣ်ၡူးအတၢ်ထီၣ်လၢသ့ၣ်ဖျၢၣ်တဆူညါအလိၤန့ၣ် ကျၢၤဘၢဝဲတၢ်ကမၣ်လၢနမၤတ့ၢ်အီၤလၢအပူၤကွံာ်, တၢ်ကမၣ်လၢနမၤအီၤခဲအံၤ, ဒီးတၢ်ကမၣ်လၢနကမၤအီၤဆူညါသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ, အလီၢ်အိၣ်လၢပကဘၣ်ဆီၣ်လီၤပသးဒီး ဟ့ၣ်လၤဟ့ၣ်ကပီၤကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အသိးန့ၣ်လီၤ. မ့ၢ်နသ့ၣ်နီၣ်ထီၣ်တဘျီစ့ၢ်ကီးဧါ. တဘျီဖဲပီၣ်လဲၣ်နံၤန့ၣ် ကစၢ်ယ့ၣ်ၡူးခရံာ်တဲဘၣ်စီၤပ့းတရူး, စီၤပ့းတရူးဧၢ, ကွံာ်လီၤနစၢ်ဖဲန့ၣ် ဒ်သိးနကမၤန့ၢ်ညၣ်အဂီၢ်တက့ၢ်. ဒီးစီၤပ့းတရူးတဲအီၤ, သရၣ်ဧၢ, ပမၤတ့ၢ်ညၣ်ဒီတနၤညါ, ပမၤတ့ၢ်လၢထံအယိာ်, ပမၤသကုၤ, ဘၣ်ဆၣ်ညၣ်တန့ၢ်နီတဘ့ၣ်ဘၣ်. နမၢယကွံာ်လီၤစၢ်ဖဲထံကျိန့ၣ်အံၤ, ထံဘူးဘူး, ကဲထီၣ်အသးသ့ဒ်လဲၣ်. ကဲထီၣ်အသးတသ့ဘၣ်. စီၤပ့းတရူးမ့ၢ်အဲၣ်ဒိးတဲအသရၣ်ဖးဒိၣ်, နဲနကဲတၢ်အိၣ်ဖှိၣ်သရၣ်, နတမၤဘူးညၣ်, နတသ့ၣ်ညါပီၣ်လဲၣ်ဒီးညၣ်ဖိအဂ့ၤဘၣ်. မ့မ့ၢ်ယဲဒၣ်အံၤ, ယကဲတ့ၢ်ပှၤမၤညၣ်ဖိဖးယံာ်, ယသ့ၣ်ညါညၣ်ဖိအဂ့ၤ, ယသ့ၣ်ညါထံအဂ့ၤ, ဒီးယသ့ၣ်ညါညၣ်ဖိထီၣ်အဆၢကတီၢ်န့ၣ်လီၤ. စီၤပ့းတရူးမ့ၢ်အဲၣ်ဒိးတဲဝဲဒ်န့ၣ် တဲဝဲသ့လီၤ. ဘၣ်ဆၣ်လၢတၢ်ဆီၣ်လီၤသးဒီး တၢ်ဟ့ၣ်လၤဟ့ၣ်ကပီၤကစၢ်ယ့ၣ်ၡူးခရံာ်အဂီၢ်, အဝဲတဲဝဲ, သရၣ်ဧၢ, ဒ်နတဲအသိးယကမၤလီၤ. ဒီးပထံၣ်ဘၣ်လၢဖဲအံၤ, စီၤပ့းတရူးမ့မ့ၢ်ဒၣ်လဲာ် ပှၤလၢအမၤညီနုၢ်ညၣ်တဂၤ, သ့ၣ်ညါထံကျိအဂ့ၤ, သ့ၣ်ညါညၣ်ဖိအဂ့ၤအကျိၤဒၣ်လဲာ်, လၢတၢ်ဆီၣ်လီၤသး, ဒီးဟ့ၣ်လၤဟ့ၣ်ကပီၤကစၢ်ယ့ၣ်ၡူးခရံာ်န့ၣ်, အဝဲမၤဝဲဒၣ်ဒ်ကစၢ်ယ့ၣ်ၡူးခရံာ်တဲဝဲဒၣ်အသိးန့ၣ်လီၤ. ဒီးဖဲကလူးဟဲတဲသကိးတၢ်ဒီးနီၢ်မၤရံအဆၢကတီၢ်စ့ၢ်ကီး, ပထံၣ်ဘၣ်တၢ်တမံၤဃီဒ်န့ၣ်အသိးလီၤ. နီၢ်မၤရံစံးဝဲ, ကစၢ်ဧၢ, ယတဲနၤတီတီလီၤ. ယမ့ၢ်မုၣ်ကနီၤအဃိ, ယဒၢထီၣ်လၢယနီၢ်ကစၢ်ဒၣ်ယဲတသ့ဘၣ်. ယတအိၣ်ဘူးဘၣ်ဒီးပိာ်ခွါနီတဂၤဘၣ်. ဘၣ်ဆၣ်လၢတၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤကလူးကၤဘြံၤအ့လးအဂီၢ်, နီၢ်မၤရံစံးဝဲ, ကွၢ်ကွၢ်, နကုၢ်ပိာ်မုၣ်လီၤ. မ်တၢ်မၤအသးဒ်နစံးအသိးတက့ၢ်. တၢ်အံၤအခီပညီမ့ၢ်ဝဲ, ကစၢ်ယွၤဧၢ, လၢယတၢ်ဆိကမိၣ်အပူၤဒုး, တၢ်အံၤကဲထီၣ်အသးတသ့ဘၣ်. ဘၣ်ဆၣ်လၢတၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤနၤအဂီၢ်, ဘၣ်ဆၣ်ယဆီၣ်လီၤယသးဒီးဟ့ၣ်လၤဟ့ၣ်ကပီၤနၤဒ်နမ့ၢ်တၢ်အသိးန့ၣ်လီၤ. ဒီးအဝဲအံၤန့ၣ် မ့ၢ်တၢ်မ့ၢ်တၢ်တီန့ၣ်လီၤ. ဖဲကလူးဟဲတဲသကိးတၢ်ဒီးနီၢ်မၤရံအဆၢကတီၢ်န့ၣ်, နီၢ်မၤရံမ့ၢ်မုၣ်ကနီၤ, နီၢ်မၤရံတထံၣ်ဘူးဘၣ်ဒီးပိာ်ခွါနီတဘျီဘၣ်. လၢနီၢ်မၤရံအသးတၢ်ဆိကမိၣ်အပူၤ, ကဲထီၣ်အသးတသ့ဘၣ်. ဘၣ်ဆၣ်လၢတၢ်ဟ့ၣ်လၤဟ့ၣ်ကပီၤကစၢ်ယွၤ, လၢတၢ်ဟ့ၣ်လၤဟ့ၣ်ကပီၤကလူးကၤဘြံၤအ့လးအဂီၢ်, နီၢ်မၤရံစံးဝဲ, မ်တၢ်မၤအသးဒ်နတဲအသိးန့ၣ်တက့ၢ်. ခီဖျိလၢစီၤပ့းတရူး ဒီးနီၢ်မၤရံဆီၣ်လီၤအသးဒီးဟ့ၣ်လၤဟ့ၣ်ကပီၤ ကစၢ်ယ့ၣ်ၡူးခရံာ်ဒီးကလူးကၤဘြံၤအ့လး ဒ်အမ့ၢ်တၢ်အဃိ, အဝဲသ့ၣ်ထံၣ်ဘၣ်တၢ်လီၤလးသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ, နမ့ၢ်အဲၣ်ဒိးထံၣ်ဘၣ်တၢ်လီၤလးန့ၣ်, ဆီၣ်လီၤနသးဒီးဟ့ၣ်လၤဟ့ၣ်ကပီၤကစၢ်ယွၤဒ်အမ့ၢ်တၢ်အသိးန့ၣ်တက့ၢ်. ဒီးပှၤလၢပကဘၣ်ဆီၣ်လီၤပသး, ဒီးဟ့ၣ်လၤဟ့ၣ်ကပီၤအီၤကမ့ၢ်စ့ၢ်ကီးဝဲပမိၢ်ပပၢ်န့ၣ်လီၤ. တဘျီဖဲကစၢ်ယွၤမၢစီၤအၤဘြၤဟၣ်လုၢ်ထီၣ်အဖိစီၤအံၤစဲးအခါန့ၣ်, အပၢ်လဲၤကိးအီၤဆူတၢ်လီၢ်တတီၤလၢကစၢ်ယွၤမၢအလဲၤလုၢ်ထီၣ်အဖိစီၤအံၤစဲးန့ၣ်လီၤ. စီၤအံၤစဲးသံကွၢ်အပၢ်, ပၢ်ဧၢ, မ့ၣ်အူဒီးသ့ၣ်မုၢ်လၢတၢ်လုၢ်အဂီၢ်အိၣ်, ဘၣ်ဆၣ်သိဖိလၢအမ့ၢ်တၢ်လုၢ်တခီယတထံၣ်ဘၣ်. ဒီးအပၢ်စံးဆၢအီၤ, ကစၢ်ယွၤကကတဲာ်ကတီၤန့ၢ်ဝဲလၢပဂီၢ်န့ၣ်လီၤ. ဒီးစီၤအံၤစဲးမ့ၢ်တဲအပၢ်, နတသ့ၣ်ညါတၢ်လၢနမါ, နသိအိၣ်ဒီဒူၣ်, ဘၣ်မနုၤနတဟဲစိာ်အီၤဘၣ်လဲၣ်. နသးပှၢ်အဃိ, ဘၣ်သ့ၣ်သ့ၣ်နကလီၤတယူၤလံ. မ့တမ့ၢ် အဝဲမ့ၢ်ဂဲၤပျုၢ်, ဒီးစံၣ်ပူၤဖျဲးကွံာ်အသးန့ၣ်, တမ့ၢ်မးလၢအပၢ်မၤအီၤကနၢၤ, ဒီးလူၤဖီၣ်အီၤကချုးဘၣ်. ဘၣ်ဆၣ်လၢတၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤအပၢ်အဂီၢ်, အဝဲလဲၤထီၣ်ဆူတၢ်လုၢ်လီၢ်အဖီခိၣ်, ဒီးတဂဲၤပျုၢ်ဖဲအပၢ်စၢဃာ်အီၤအခါဘၣ်န့ၣ်လီၤ. လၢတၢ်န့ၣ်အဃိ, ကစၢ်ယွၤဆိၣ်ဂ့ၤစီၤအၤဘြၤဟၣ်ဒီးအချံအသၣ်န့ၣ်လီၤ. လၢတၢ်န့ၣ်အဃိ နမ့ၢ်အဲၣ်ဒိးဘၣ်ဆိၣ်ဂ့ၤဆိၣ်ဝါန့ၣ် ဟ့ၣ်လၤဟ့ၣ်ကပီၤနမိၢ်နပၢ်တက့ၢ်. ဘၣ်မနုၤအဃိလဲၣ်န့ၣ် အဝဲမၤတ့ၢ်တၢ်လၢနဂီၢ်ဆံးအါလဲၣ်န့ၣ် နသ့ၣ်ညါန့ၢ်ဒၣ်လီၤ. ဒီးအဝဲအံၤန့ၣ် မ့ၢ်တၢ်မ့ၢ်တၢ်တီန့ၣ်လီၤ. ဒီးပှၤလၢပကဘၣ်ဆီၣ်လီၤပသး ဒီးဟ့ၣ်လၤဟ့ၣ်ကပီၤအီၤဒ်အမ့ၢ်တၢ်အသိးန့ၣ် ကမ့ၢ်စ့ၢ်ကီးဝဲ ပဒီပုၢ်ဝဲၢ်ဒီးပဘူးပတံၤတဖၣ်န့ၣ်လီၤ. တဘျီဖဲ စီၤယိၤဟၣ်ထံၣ်အတခွါယ့ၣ်ၡူးဟဲဒ်သိးအကဒိးဘျၢအသးလၢထံ လၢအစုပူၤအခါန့ၣ် အဝဲတဲဘၣ်အီၤ, နဒိးန့ၢ်ယၤအဃိ တကြၢးလၢယဒိးဘျၢနၤလၢထံဘၣ်. ဘၣ်ဆၣ်ကစၢ်ယ့ၣ်ၡူးခရံာ်စံးဘၣ်အီၤ, တဘျီညါအံၤ နကြၢးဒိးဘျၢယၤလၢထံ ဒ်သိးဝံအကလုၢ်ကထါကလၢထီၣ်ပှဲၤထီၣ်အဂီၢ်န့ၣ်လီၤ. လၢတၢ်န့ၣ်အဃိ ပထံၣ်ဘၣ်လၢပှၤဒီတခွါခံဂၤအံၤ လၢယွၤအတၢ်ဖံးတၢ်မၤအပူၤ ဆီၣ်လီၤအသး ဒီးဟ့ၣ်လၤဟ့ၣ်ကပီၤလိာ်အသးယၤခီယၤခီန့ၣ်လီၤ. အဝဲအံၤမ့ၢ်တၢ်မ့ၢ်တၢ်တီန့ၣ်လီၤ. ဒီးပသ့ၣ်ညါလၢစီၤယိၤဟၣ်ဘျၢတၢ်ဒီးကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်မ့ၢ်ဝဲဒၣ်ပှၤဒီတခွါန့ၣ်လီၤ. မုၢ်ကအိၣ်ဝဲတနံၤ အဘီအမုၢ် အတၢ်ဖံးတၢ်မၤန့ၣ် ကဒိးန့ၢ်အီၤန့ၣ်လီၤ. ဒီးအဝဲတဲဝဲဒၣ်လၢ ပှၤလၢအကဟဲလၢယလီၢ်ခံတဂၤန့ၣ် ယကဃ့ၢ်လီၤအခီၣ်ဖံးအပျံၤဒၣ်လဲာ် တကၢတကိးဒီးယၤဘၣ်. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်လၢစီၤယိၤဟၣ်န့ၣ် မ့ၢ်စ့ၢ်ကီးဝံတဂၤ, မ့ၢ်ယွၤအခ့အပှၤအဃိ ကစၢ်ယ့ၣ်ၡူးခရံာ်ဟ့ၣ်လၤဟ့ၣ်ကပီၤဒ်အမ့ၢ်တၢ်အသိးန့ၣ်လီၤ. ဒီးကစၢ်ယ့ၣ်ၡူးခရံာ်ဆီၣ်လီၤအသး ဒီးဟ့ၣ်ဝဲဒၣ်အခွဲးလၢစီၤယိၤဟၣ်ကဒိးဘျၢအီၤလၢထံန့ၣ်လီၤ. ပထံၣ်ဘၣ်စ့ၢ်ကီးလၢ စီၤယၤကိာ်ဒီးစီၤယူဒၤ လၢအမ့ၢ်ကစၢ်ယ့ၣ်ၡူးခရံာ်အဒီပုၢ်ဝဲၢ်တဖၣ် ဖဲအကွဲးအလံာ်ပရၢအခါ အဝဲသ့ၣ်တတဲဝဲဒၣ်လၢ ယၤစီၤယၤကိာ်, ယၤစီၤယူဒၤလၢအမ့ၢ်ယ့ၣ်ၡူးအဒီပုၢ်ဝဲၢ်ဘၣ်. မ့မ့ၢ်တခီအဝဲသ့ၣ်စံးဝဲ, ယၤစီၤယၤကိာ်, ယၤစီၤယူဒၤ လၢအမ့ၢ်ယ့ၣ်ၡူးခရံာ်အခ့အပှၤန့ၣ်လီၤ. အဝဲသ့ၣ်ဆီၣ်လီၤအသး, ဒီးဟ့ၣ်လၤဟ့ၣ်ကပီၤအဒီပုၢ်ဝဲၢ်ခွါယ့ၣ်ၡူး ဒ်အမ့ၢ်တၢ်အသိးန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဒ်သိးနတၢ်ဘၣ်ထွဲဒီးနဟံၣ်ဖိဃီဖိ, ဒ်သိးနတၢ်ဘၣ်ထွဲဒီးနမိၢ်နပၢ်, ဒ်သိးနတၢ်ဘၣ်ထွဲဒီးနဒီပုၢ်ဒီဝဲၢ် ကမ့ၢ်တၢ်ဘၣ်ထွဲလၢအဂ့ၤအဂီၢ်န့ၣ်, ဆီၣ်လီၤနသးဒီးဟ့ၣ်လၤဟ့ၣ်ကပီၤလိာ်နသးယၤခီယၤခီန့ၣ်တက့ၢ်. အဝဲအံၤမ့ၢ်တၢ်အဒိအတဲာ်လၢကစၢ်ယ့ၣ်ၡူးခရံာ်မၤယုာ်ပှၤန့ၣ်လီၤ. အဝဲအံၤမ့ၢ်တၢ်အဒိအတဲာ်လၢကစၢ်ယ့ၣ်ၡူးခရံာ်အဟံၣ်ဖိဃီဖိမၤယုာ်ပှၤန့ၣ်လီၤ. အဃိဒီး ပမ့ၢ်မၤထွဲလုၢ်လၢ်အဝဲအံၤ, ပမ့ၢ်မၤထွဲတၢ်အဝဲအံၤန့ၣ် တမ့ၢ်တၢ်လၢအကမၣ်ဘၣ်. မ့မ့ၢ်တခီ မ့ၢ်တၢ်လၢအဒုးအိၣ်ထီၣ်ဝဲဒၣ်တၢ်အဲၣ်တၢ်ကွံလၢဟံၣ်ပူၤဃီပူၤ, မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါပဘူးပတံၤ ဒီးပဟံၣ်ဖိဃီဖိန့ၣ်လီၤ. ဒီးပှၤလၢပကဘၣ်ဆီၣ်လီၤပသး, ဒီးဟ့ၣ်လၤဟ့ၣ်ကပီၤအီၤတဖၣ် ကမ့ၢ်စ့ၢ်ကီးဝဲပတံၤသကိး, ဒီးပှၤလၢပမၤသကိးတၢ်ဒီးအီၤတဖၣ်န့ၣ်လီၤ. ကစၢ်ယ့ၣ်ၡူး မ့မ့ၢ်ယွၤအဖိခွါသနာ်က့ ဆီၣ်လီၤအသးဒီးဟ့ၣ်လၤဟ့ၣ်ကပီၤဝဲ ပှၤလၢအမၤသကိးတၢ်ဒီးအီၤ ဒ်အမ့ၢ်တၢ်မၢဖိတဖၣ်ခီဖျိ သ့န့ၢ်ကွံာ်ဝဲအခီၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ဆီၣ်လီၤအသးဒီးစံးဘၣ်အပျဲၢ်အဘီၣ်တဖၣ်, သုကိးယၤလၢသရၣ်န့ၣ်ဘၣ်လီၤ. ဘၣ်ဆၣ် ယဟ့ၣ်လၤဟ့ၣ်ကပီၤသုဒ်သုမ့ၢ်ပှၤလၢအမၤသကိးတၢ်ဒီးယၤ ဒ်ယပျဲၢ်ယဘီၣ်အဃိလီၤ. ယသ့ၣ်ညါလၢသုကမ့ၢ်ပှၤဒူပှၤဃိၤတဖၣ်လၢယဘီယမုၢ်အဂီၢ်န့ၣ်လီၤ. ခီဖျိလၢကစၢ်ယ့ၣ်ၡူးခရံာ်ဆီၣ်လီၤအသးဒီး ဟ့ၣ်လၤဟ့ၣ်ကပီၤပှၤလၢအမၤသကိးတၢ်ဒီးအီၤ ပှၤတၢ်မၢဖိသ့ၣ်တဖၣ်အဃိ, အဝဲသ့ၣ်ဟ့ၣ်လီၤအသးလၢခရံာ်ဘီမုၢ်အဂီၢ်တုၤလီၤတီၤလီၤ တဂၤလၢအသနၢၣ်ဒၣ်ဝဲန့ၣ်လီၤ. ဒီးပထံၣ်ဘၣ်စ့ၢ်ကီးတၢ်အဝဲအံၤအါဘျီလၢစီၤပီလူးအတၢ်ကွဲးအပူၤန့ၣ်လီၤ. အါဘျီလၢစီၤပီလူးအတၢ်ကွဲးအပူၤန့ၣ် အဝဲယၢၤထီၣ်ဒီး ဟ့ၣ်လၤဟ့ၣ်ကပီၤဝဲပှၤလၢအမၤသကိးတၢ်ဒီးအီၤတဖၣ် အမံၤတဂၤဘၣ်တဂၤစုာ်စုာ်န့ၣ်လီၤ. လၢတၢ်န့ၣ်အဃိ ပထံၣ်ဘၣ်ဝဲဒၣ်လၢတၢ်ဆီၣ်လီၤသးဒီး ဟ့ၣ်လၤဟ့ၣ်ကပီၤတံၤသကိးပှၤလၢပမၤသကိးတၢ်ဒီးအီၤတဖၣ်န့ၣ် ကမၤဂ့ၤထီၣ်ပတၢ်ဘၣ်ထွဲလိာ်သးယၤခီယၤခီ, ဒီးကမၤဂ့ၤထီၣ်ပတၢ်နာ်န့ၢ်လိာ်ပသးယၤခီယၤခီ, ဒီးကမၤဂ့ၤထီၣ်ပတၢ်မၤသကိးတၢ်တပူၤဃီန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါဧၢ, ပှၤလၢနမၤသကိးတၢ်ဒီးအီၤတဖၣ်န့ၣ် အလီၢ်အိၣ်လၢနကဘၣ်ဆီၣ်လီၤနသးဒီး ဟ့ၣ်လၤဟ့ၣ်ကပီၤစ့ၢ်ကီးအီၤဒ်အမ့ၢ်တၢ်အသိးန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါဧၢ, တၢ်ဆီၣ်လီၤသးဒီး ဟ့ၣ်လၤဟ့ၣ်ကပီၤသမူသကိးပှၤလၢပမၤသကိးတၢ်ဒီးအီၤတဖၣ်, ဒ်အမ့ၢ်တၢ်အသိးန့ၣ် ကမ့ၢ်ဝဲတၢ်တခါလၢအဂ့ၤဝဲဒၣ်လၢပဂီၢ်, ဒီးဂ့ၤဝဲဒၣ်လၢပသမူသကိးအဂီၢ်, ဒီးတၢ်န့ၣ်ကမၤဂ့ၤထီၣ်ပတၢ်ဘၣ်ထွဲလိာ်သး, ဒီးတၢ်န့ၣ်ကမၤဂ့ၤထီၣ်ပတၢ်နၢ်ပၢၢ်လိာ်သး, ဒီးတၢ်န့ၣ်ကမၤဂ့ၤထီၣ်ပတၢ်ဖံးသကိးမၤသကိးတဂၤဘၣ်တဂၤန့ၣ်လီၤ. လၢတၢ်န့ၣ်အဃိ မ်ပကွၢ်လိကစၢ်ယ့ၣ်ၡူးခရံာ်အဒိအတဲာ်လၢအမၤယုာ်ပှၤအဝဲအံၤန့ၣ်တက့ၢ်. လၢတၢ်န့ၣ်အဃိ ဒီပုၢ်ဝဲၢ်လၢတၢ်အဲၣ်အီၤတဖၣ်ဧၢ, မူဒါတၢ်ဖံးတၢ်မၤလၢကစၢ်ယွၤပာ်လီၤလၢပစုပူၤတဖၣ်အံၤ, အဒိၣ်မ့ၢ်ဂ့ၤ, အဆံးမ့ၢ်ဂ့ၤ, ပကဘၣ်သ့ၣ်ညါလၢပမၤအီၤထဲတဂၤတသ့ဘၣ်န့ၣ်တက့ၢ်. ဘၣ်သ့ၣ်သ့ၣ် ပမၤအီၤထဲတဂၤကသ့, ပမၤအီၤထဲတဂၤမ့ၢ်သ့, မ့ၢ်န့ၢ်ဒၣ်လဲာ် ကမ့ၢ်တၢ်ဝံတၢ်ယိးလၢအဃၢၤ, ဒီးတၢ်ကဲထီၣ်လိၣ်ထီၣ်စ့ၢ်ကီး တမ့ၢ်တၢ်လၢတၢ်ပှဲၤဘၣ်န့ၣ်လီၤ. လၢတၢ်န့ၣ်အဃိ ကွၢ်တရံးနဃၢၤဝးဝး, မ့ၢ်ပှၤလၢနကြၢးဆီၣ်လီၤနသးဒီး ဟ့ၣ်လၤဟ့ၣ်ကပီၤဒ်အမ့ၢ်တၢ်အသိးတဖၣ် မ့ၢ်မတၤတဖၣ်န့ၣ်လဲၣ်. တၢ်ဆီၣ်လီၤသးဒီး ဟ့ၣ်လၤဟ့ၣ်ကပီၤပှၤဂၤအခီပညီတမ့ၢ် တၢ်ဟ့ၣ်အၡိလၢပတၢ်အိၣ်မူအပူၤဘၣ်န့ၣ်လီၤ. ပှၤလၢယွၤတ့လီၤအီၤ, ဒီးပာ်လီၤအီၤလၢဟီၣ်ခိၣ်ချၢကိးဂၤဒဲး, အဒိၣ်မ့ၢ်ဂ့ၤ, အဆံးမ့ၢ်ဂ့ၤ, ကဲဒိၣ်မ့ၢ်ဂ့ၤ, ဖှီၣ်ယာ်မ့ၢ်ဂ့ၤ, ဒီးကမ့ၢ်ပှၤဒ်လဲၣ်ဂ့ၤဒ်လဲၣ်ဂ့ၤ, အဝဲသ့ၣ်အိၣ်ဒီးအလုၢ်အပှ့ၤ, ဒီးအိၣ်ဒီးအတၢ်ပညိၣ်လၢယွၤပာ်လီၤဝဲဒၣ်လၢအပူၤကိးဂၤဒဲးန့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်ကိးဂၤဒဲးကြၢးဘၣ်တၢ်ယူးယီၣ်ပာ်ကဲအီၤ, ဟ့ၣ်လၤဟ့ၣ်ကပီၤအီၤ, ဒီးအဲၣ်အီၤန့ၣ်လီၤ. တၢ်ဆီၣ်လီၤသးဒီးဟ့ၣ်လၤဟ့ၣ်ကပီၤပှၤဂၤဒ်အမ့ၢ်တၢ်အသိးန့ၣ် မ့ၢ်တၢ်ဟူးတၢ်ဂဲၤလၢအဂ့ၤ, ဒီးမ့ၢ်တၢ်လၢယွၤဒီးပှၤကညီတူၢ်လိာ်ဝဲသ့, ဒီးမ့ၢ်တၢ်လၢအလီၤအိၣ်သပှၢ်ကတၢၢ်လၢပကြၢးမၤအီၤ ဖဲပအိၣ်မူလၢဟီၣ်ခိၣ်အဆၢကတီၢ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်လၢတၢ်အဲၣ်အီၤတဖၣ်ဧၢ, ပမ့ၢ်အဲၣ်ဒိးထံၣ်ဝဲဒၣ်တၢ်လီၤလိၢ်လီၤလးန့ၣ်, မ်ပဆီၣ်လီၤပသးဒီးဟ့ၣ်လၤဟ့ၣ်ကပီၤကစၢ်ယွၤ ဒ်အမ့ၢ်တၢ်အသိးန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်မၤတၢ်လၢနဂီၢ်ဆံးအါလဲၣ်န့ၣ် နသ့ၣ်ညါန့ၣ်ဒၣ်လီၤ. ဒီးပမ့ၢ်အဲၣ်ဒိးလၢပတၢ်ဘၣ်ထွဲလိာ်ပသးဒီးပမိၢ်ပပၢ် ကမ့ၢ်တၢ်ဘၣ်ထွဲလၢအမုာ်, ကမ့ၢ်တၢ်ဆိၣ်ဂ့ၤအတၢ်ဘၣ်ထွဲန့ၣ်, မ်ပဆီၣ်လီၤပသးဒီး ဟ့ၣ်လၤဟ့ၣ်ကပီၤပမိၢ်ပပၢ်ဒ်အမ့ၢ်တၢ်အသိးန့ၣ်တက့ၢ်. ဒီးဒ်သိးပဟံၣ်ဖိဃီဖိကဘၣ်ဆိၣ်ဂ့ၤဆိၣ်ဝါ, ဒီးဒ်သိးပတၢ်ဘၣ်ထွဲလိာ်ပသးဒီးပဟံၣ်ဖိဃီဖိယၤခီယၤခီ ကမ့ၢ်တၢ်ဘၣ်ထွဲလၢအမုာ်န့ၣ်, မ်ပဆီၣ်လီၤပသးဒီး ဟ့ၣ်လၤဟ့ၣ်ကပီၤပမါပဝၤ, ပဖိပလံၤ, ဒီးပဘူးပတံၢ်တဖၣ်ဒ်အမ့ၢ်တၢ်အသိးန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်တူၢ်ဆါခီၣ်ဆါတ့ၢ်အသးလၢနဂီၢ်ဆံးအါဆံးအါန့ၣ် နသ့ၣ်ညါန့ၣ်ဒၣ်လီၤ. ဒီးမ်ပဆီၣ်လီၤပသးဒီး ဟ့ၣ်လၤဟ့ၣ်ကပီၤပခိၣ်ပနၢ်, ပှၤလၢအမၤသကိးတၢ်ဒီးပှၤသ့ၣ်တဖၣ်န့ၣ်တက့ၢ်. အဝဲသ့ၣ် လၢနတၢ်ဖံးတၢ်မၤအပူၤ, လၢနတၢ်ကရၢကရိအပူၤန့ၣ်, အဝဲသ့ၣ်လၢနဂီၢ်မ့ၢ်ပှၤလၢအရ့ဒိၣ်ဝဲဒၣ်န့ၣ်လီၤ. ဒီးဆီၣ်လီၤနသးဒီး ဟ့ၣ်လၤဟ့ၣ်ကပီၤနတံၤသကိး ပှၤလၢအမၤသကိးတၢ်ဒီးနၤတဖၣ်န့ၣ်တက့ၢ်. နသ့ၣ်ညါလၢအဝဲသ့ၣ် လၢနဂီၢ်မ့ၢ်ပှၤလၢအရ့ဒိၣ်ဆံးအါလဲၣ်န့ၣ်လီၤ. တၢ်ဆၢဂ့ၤလၢခံကတၢၢ်, 2 မိၤၡ့အဆၢဒိၣ် 6 အဆၢဖိ 24 တုၤလၢ 26, မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ်, ဒီးဒုးဘၣ်နၤလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤတၢ်ဃူတၢ်ဖိးတက့ၢ်. စံးထီၣ်ပတြၢၤအယုၢ် 121 အဆၢဖိ 5 တုၤလၢ 8, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကွၢ်လီၤနသးလီၤ. နဟးထီၣ်တၢ်, ဒီးနဟဲက့ၤတၢ်န့ၣ် တုၤအံၤဆူညါ, ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. ပၢ်အိၣ်လၢမူခိၣ်ဧၢ, ဟ့ၣ်ပှၤသးလၢအသ့ဆီၣ်လီၤသးဒီး ဟ့ၣ်လၤဟ့ၣ်ကပီၤပှၤဂၤဒ်အမ့ၢ်တၢ်အသိး လၢခရံာ်အမံၤတက့ၢ်. အၤမ့ၣ်.